ဟါလၢအဂ့ၤကိးဂၤဒဲးလီၤ. တၢ်လၢပလဲၤလၢတၢ်ကစီၣ်, ပကဟံးစုကွၢ်မဲာ်လိာ်သကိးပသး ဆၢဂ့ၤဆၢဝါလိာ်သကိးပသး လၢကစၢ်ယ့ၣ်ၡူးခရံာ်မံၤပူၤန့ၣ်တက့ၢ်. ကစၢ်ယွၤပာ်မူဒီးပှၤ လၢလၤကပီၤအဂီၢ်လီၤ. ပကပာ်ကတီၢ်ကွံာ်ဟီၣ်ခိၣ်တၢ်ကိၢ်တၢ်ဂီၤတစိၢ်ဖိ လံာ်စီဆှံလၢတၢ်ကစီၣ်အဂီၢ် ဖျါဖဲလံာ်ဝံယၡါယၤအဆၢဒိၣ် 41 အဆၢဖိ 2 န့ၣ်လီၤ. လံာ်စီဆှံတဆၢအံၤ ဒ်တၢ်ဂ့ၢ်မိၢ်ပှၢ်ဖးဒိၣ်အသိး ယတဟီသရၣ်နီတဘျီဘၣ်. ဖဲယဖးဘၣ်ဖုသရၣ်ဒိၣ်တဂၤအတၢ်ကွဲး, ဒီးအဲၣ်ဒိးဟ့ၣ်ဂံၢ်ဘါက့ၤတၢ်အိၣ်ဖှိၣ်ဖိလၢတနံၤညါအံၤန့ၣ်လီၤ. မနၤက ပှၤသးစၢ်တဂၤ ပှၤသးစၢ်တဂၤအဝဲကိးယၤ, ကဘၣ်ဖဲမုၢ်နၤဟီ 8 နၣ်ရံၣ်တခီဃၣ်ဃၣ်, ဘၣ်ဖဲ 8 နၣ်ရံၣ်ဆၢကတီၢ်ဃၣ်ဃၣ်ဒီး 9 နၣ်ရံၣ်ဘူၣ်ဘၣ်လီၤ. အဝဲတဲယၤသးအိၣ်လၢကဘီယူၤပျီလီၤ. သးအိၣ်လၢကဘီယူၤပျီလီၤ. ဘၣ်ဆၣ်သနာ်က့သရၣ်ဝဲတဲယၤ, တနၤညါသးကဘၣ်အိၣ်ဖဲဒီတနၤ, ဒီးသးကဘၣ်အိၣ်ဒီးတုၤလၢတနံၤညါအံၤ နၣ်ရံၣ် 10 တခီမး သးကဘီယူၤကယူၤထီၣ်လီၤ. ဘၣ်ဆၣ်ဒီး တၢ်သၣ်ဝံၤသးသးလၢမ့ၤဒိၣ်မး, တၢ်ဒၢးထီၣ်ကဘီယူၤသးတအီၣ်ဘၣ်မ့ၤဘၣ်လၢဘီကီးလံၤလံၤ, ဟဲက့ၤထီၣ်န့ၣ် တၢ်ဆၢကတီၢ်ဘၣ်လၢဖးဖီမုၢ် ဃုအီၣ်တၢ်တဘၣ်ဘၣ်. ဒီးတနံၤညါအံၤန့ၣ် တၢ်ကစီၣ်လၢ တၢ်ဂ့ၢ်မိၢ်ပှၢ်လၢပကမၤလိသကိးအီၤန့ၣ်မ့ၢ်ဒၣ် ပလဲၤခီဖျိမ့ၣ်အူဒီးထံလီၤ. ပှၤသးစၢ်တဂၤအံၤန့ၣ် တလဲၤခီဖျိမ့ၣ်အူဘၣ်. အဝဲလဲၤခီဖျိဝဲဒၣ် Pacific Ocean ဖးဒိၣ်တဘ့ၣ် လၢဘၣ်ဟဲက့ၤခီဂာ်ဝဲဒၣ် ဒီတနံၤဒီတနၤ တုၤလၢအဝဲ Chicago တၢ်သၣ်ဝံၤအသးလၢမ့ၤလီၤ. ဘၣ်ဆၣ်သနာ်က့ဒီး ကစၢ်ယွၤလုၢ်အီၣ်လုၢ်အီလီၤ. ယအဲၣ်ဒိးစံးဘျုးစ့ၢ်ကီး တၢ်ဘၣ်မုာ်အဖီစ့, ယကိးပှၤဂၤ, ယအဲၣ်ဒိးကိးပှၤတဘျုးဂၤ သနာ်က့ ယ phone န့ၣ်တဂ့ၤအဃိဒီး ယကိး ယ text စးဘၣ် message တဂၤတဟူဘၣ်. ယကိးစးကုၢ်မူဒီးလၢခံဝဲတဲယၤသရၣ်တလိၣ်ဘၣ် တၢ်ကတူၢ်လိာ်မုာ်လီၤ. အဝဲဒီး ပုၢ်ကုခံဂၤ အဝဲသ့ၣ်တဲလီၤသိလ့ၣ်ဒီး လဲၤဟံးန့ၢ်ဝဲဒၣ် သရၣ်သးစၢ်ဖိတဂၤအံၤလီၤ. ဟဲက့ၤဒုးအီၣ်ဒုးအီဝဲမ့ၤဒီးတဂီၤညါအံၤ ဆိကမိၣ်တကတုၤလၢအတၢ်လီၢ်တၢ်ကျဲလံ. လံာ်ဝံယၡါယၤအဆၢဒိၣ် 43 ဆၢဖိ 2 ဒုးသ့ၣ်နီၣ်ထီၣ်က့ၤပှၤလီၤ. တုၤနခီဂာ်ထံန့ၣ်ဒီး ယကအိၣ်ဒီးနၤ, ဒီးတုၤနခီဂာ်ထံမိၢ်ပှၢ်ဒီး တလုၢ်ဘၢဘၣ်နၤဘၣ်. တုၤနခီတူာ်မ့ၣ်အူဒီး မ့ၣ်အူတအီၣ်ဘၣ်နၤဘၣ်, ဒီးမ့ၢ်လၢ်တကိၢ်ဃံကိၢ်ဃီၤဘၣ်နၤဘၣ်. လၢကီၢ်လၤဝါကျိာ်န့ၣ် တဲဝဲယိယိဖိလီၤ. When you pass through the waters, I will be with you. And when you pass through the rivers, they will not sweep over you. When you walk through the fire, you will not be burned. The flames will not set you ablaze. Isaiah 43 verse 2. ပလံာ်စီဆှံတတီၤအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယွၤစိာ်ခီဖျိပတၢ်အိၣ်မူလီၤ. ခံတီၤတတီၤ, လံာ်ထါစံးထီၣ်ပတြၢၤ ပှၤကွဲးလံာ်ထါစံးထီၣ်ပတြၢၤ 66 ဆၢဖိ 12 ဒုးသ့ၣ်နီၣ်ထီၣ်စ့ၢ်ကီးပှၤလီၤ. နဒုးဒိးပှၤလၢပခိၣ်အဖီခိၣ်လီၤ. ပလဲၤခီဖျိမ့ၣ်အူဒီးထံလီၤ. လံာ်စီဆှံခံတီၤဒ်သိးသိးလီၤနီၤ. ဘၣ်ဆၣ်ဒီးနဒုးဟဲထီၣ်ပှၤဆူတၢ်အါအလီၢ်န့ၣ်လီၤ. ဆၢဖိ 13, ယကဟဲဆူနဟံၣ်ပူၤဒီးတၢ်လုၢ်မ့ၣ်အူ, ဒီးယကမၤဘူၣ်နၤလၢတၢ်ဘၣ်ဃးဒီးယဆိၣ်တၢ်, လၢအထီၣ်ဖျဲးလၢယပျုၤပူၤ, ဒီးယထးခိၣ်ကတိၤတၢ်ဖဲယဘၣ်တၢ်ကိၢ်တၢ်ဂီၤလီၤ. အဝဲအံၤန့ၣ် မ့ၢ်ဒၣ် ပှၤကွဲးထါစံးထီၣ်ပတြၢၤ ဒုးသ့ၣ်နီၣ်ထီၣ်က့ၤပှၤ ကစၢ်ယွၤအတၢ်စိာ်ခီဖျိ ပတၢ်အိၣ်မူလီၤ. တနံၤညါအံၤန့ၣ် လၢပဝဲတနီၤနီၤအဂီၢ် ပလဲၤခီဖျိ မ့ၣ်အူဒီးထံလီၤ. သးသမူအတၢ်ကွၢ်ဆၢၣ်မဲာ် ပကတဲမးလၢတၢ်အိၣ်ဖှိၣ်သနၢၣ်ဒုး တၢ်ဘူၣ်ထီၣ်ဘါထီၣ်သနၢၣ် မ့မ့ၢ်လၢဟံၣ်ဖိဃီဖိဒီး ပကခီဖျိဟံၣ်ဖိဃီဖိတၢ်ကွၢ်ဆၢၣ်မဲာ်, တနီၤနီၤပကခီဖျိတၢ်ဖံးအီၣ်မၤအီၣ်, တၢ်ဖံးတၢ်မၤလၢတဘၣ်လီၢ်ဘၣ်စးတဖိး, တဘၣ်လီၢ်ဖိးဒ့တၢ်ဟဲနုာ်ဟးထီၣ်, တၢ်အိၣ်ဆူၣ်အိၣ်ချ့တဂ့ၤဒ်သိးပှၤဂၤဘၣ်, တၢ်အဲၣ်ထူအဲၣ်ယွၤလၢသူၣ်လၢသးစ့ၢ်ကီး ကစၢ်ယွၤစိာ်ဆှၢခီဖျိပှၤ, ပဘၣ်ဆိကမိၣ်တၢ်က့ၤဒ်န့ၣ်, ပဟဲသူၣ်ထီၣ်သကိးပတၢ်အိၣ်မူ ဒီးပဘါသကိးယွၤဒ်တၢ်အိၣ်ဖှိၣ်တဖုအသိး, ကစၢ်ယွၤဆှၢခီဖျိပှၤလီၤ. ကစၢ်ယွၤဆှၢခီဖျိပှၤလီၤ. အပူၤကွံာ်မဟါဂၤတနွံ, ပကွၢ်ဒီးသရိာ်တဖျၢၣ်လီၤန့ၣ်, ယဲဒုး မူဒါအိၣ်ဘၣ်ကွၢ်သရိာ်လီၤ. ဆိကမိၣ်ပှ့ၤသရိာ်မ့ၢ်န့ၢ်မးယကပှ့ၤဟံၣ်, တၢ်မုၢ်လၢ်အိၣ်ဒ်နကပှ့ၤဟံၣ်, ဆိကမိၣ်ဒ်န့ၣ်, ဘၣ်ဆၣ်ဒီး သရိာ်တဖျၢၣ်န့ၣ် ပူၤကွံာ်လၢတကွၢ်တဂ့ၤ ပၢ်သရၣ်ဧၢ, အလုၢ်အပှ့ၤကၢကီၢ်ကစီဒီး ပဃုသရိာ်တမ့ၢ်တဖျၢၣ်ဘၣ်, ပဃုပှဲၤထီၣ်သၢဖျၢၣ်, ဘၣ်ဆၣ်နာ်က့ဂ့ၤန့ၣ် ယနာ်လၢအဆၢကတီၢ်မ့ၢ်ဘၣ်ဒီး ကစၢ်ယွၤကဟ့ၣ်လီၤပှၤလီၤ. တဘျီတခီၣ်တၢ်ဃုသရိာ်စိမိၤန့ၣ် ကဲထီၣ်တၢ်သးလီၤဘှံးလၢပဂီၢ်သ့, ယဟ့ၣ်တၢ်ဆၢကတီၢ်ဒီတနွံညါ ဒီနၤနၤဒီနၤနၤန့ၣ် ယဟးလူၤကွၢ်ဘၣ် website ဖဲန့ၣ် ပှၤပာ်လီၤတၢ် ယ contact ဘၣ်ပှၤကညီတဂၤတဂၤလၢတၢ်သူၣ်ထီၣ်အဂီၢ်, ဖဲဖဲအံၤန့ၣ် တနံၤညါန့ၣ် ဖဲယအိၣ်လၢတၢ်ဆိကမိၣ်ဆိကမးဒ်အံၤပူၤန့ၣ် ယတဲကစၢ်ယွၤ, ကစၢ်ယွၤဘၣ်မနုၤအဃိလၢပတလီၤဘၣ်လၢ ယ Church for Sale ညါ အမဲရကၤပူၤဒီဒူၣ်နီၤ, လၢဃံလၤမး တဖျၢၣ်န့ၣ် 4 ကလီၢ် 5 ကလီၢ် 6 ကလီၢ် 7 ကလီၢ်, ပလီၢ်ကီယံၤ ပလီၢ်ကီ, ဘၣ်ဆၣ်ဖဲန့ၣ် တၢ်ဂ့ၢ်မိၢ်ပှၢ်တခါန့ၣ် ဒုးသ့ၣ်နီၣ်ထီၣ်က့ၤယၤ, ကစၢ်ယွၤဆှၢခီဖျိတ့ၢ်လံပှၤလီၤ. ယဆိကမိၣ်လၢပဂီၢ်န့ၣ် ကစၢ်ယွၤကသးလီဝဲဒၣ် ပသးတၢ်လုၢ်ဟံၣ်လၢညါလီၤ. ပှၤလၢဆ့ၣ်နီၤဖဲတၢ်လုၢ်ဟံၣ်ပူၤန့ၣ် မ့ၢ်ပာ်စီဆှံအနီၢ်ခိဒ်မ့ၢ်ကစၢ်ယွၤအတၢ်လုၢ်ဟံၣ်န့ၣ် ပကန့ၢ်ဘၣ်လီၤ. ပဘၣ်တၢ်ဆံးနီတအိၣ်ဘၣ်. KBC USA တၢ်အိၣ်ဖှိၣ်တဘျုးဖု လၢအတၢ်အိၣ်မူဒ်သိးပှၤလီၤ. ပှၤတနီၤတၢ်အိၣ်ဖှိၣ်တနီၤန့ၣ် အစ့အါန့ၢ်ပှၤ, တစ့အိၣ်လၢမ့ၤလံလံ, စ့အိၣ်လံ, တၢ်ကရၢကရိသရိာ်အိၣ်ကနၤလံ, သရိာ်တအိၣ်ဘၣ်, ပဘၣ်သးဆံးနီတအိၣ်ဘၣ်. တနံၤညါအံၤန့ၣ် ပကသ့ၣ်နီၣ်ထီၣ်က့ၤ ပကစၢ်ယ့ၣ်ၡူးခရံာ်အတၢ်မၤလိာ်ပှၤ, အဃိဒီး ပကမၤလိတၢ်နီၤဖးတဘီလီၤ. ပတၢ်လဲၤခီဖျိမ့ၣ်အူဒီးထံအံၤန့ၣ် ကစၢ်ယွၤဒုးကဲထီၣ်က့ၤအီၤလၢတၢ်ဆိၣ်ဂ့ၤန့ၣ်လီၤ. ပမ့ၢ်ကွၢ်က့ၤပတၢ်လဲၤခီဖျိပအိၣ်လၢဒဲကဝီၤပူၤ, ယဲယမ့ၢ်ပှၤဒဲကဝီၤဖိလီၤ. ယတအိၣ်ဘၣ်လၢခူဒိၣ်ဝ့ၢ်ထီဒ်သိးပှၤဂုၤပှၤဂၤဘၣ်. အဃိဒီး ပတၢ်အိၣ်မူလၢဒဲကဝီၤပူၤန့ၣ် ပမ့ၢ်က့ၤဆိကမိၣ်က့ၤ ပဆိကမိၣ်မးတဘူၣ်ဘၣ်. ကစၢ်ယွၤကိးထီၣ်ပှၤ, ခဲအံၤဒုးပအိၣ်လၢလီၢ်ထီၣ်ထီ, ယတဲလိာ်ကွဲသု ယတဲသပှၢ်တၢၢ်လီၤ သုမ့ၢ်က့ၤဟးဘၣ်မး, အဝဲ ပှၤကွၢ်သုလီၤဂာ်လၢ ယိၤၡ့မ့ၢ်သးမ့ၢ်တမံၤလီၤ. အိၣ်ဖဲဒုးကွၢ်လိာ်သးထါမတၤဒီး ယတဲဘၣ်ယဝဲၢ် သရၣ်ဒိၣ်ယတဲအီၤ, ဃုန့ၢ်ယၤန့ၣ် ဆ့ကၤန့ၣ်လၢအလၤအၢကတၢၢ်ဝဲန့ၣ်, အဝဲထုးထီၣ်န့ၢ်ယၤဆ့ကၤန့ၣ် လၤအၢကတၢၢ်လီၤလၢဒဲကဝီၤ. ဘၣ်ဆၣ်သနာ်က့ ယက့ၤလၢကီၢ်ပယီၤပူၤန့ၣ် အဝဲဖျါညါသီၣ်ကၠးဆိးဝဲန့ၣ်, ပှၤလၢပသဝီနီၤ, နကွၢ်လီၤနသးလီၤ အဝဲစးတန့ၢ်သး, အဃိဒီးတၢ်ဆိၣ်ဂ့ၤလၢကစၢ်ယွၤထုးထီၣ်ပှၤလီၤ. ယၤဒ်ယဆိကမိၣ်ယမ့ၢ်အိၣ်ဘၣ်ဒံးလၢဒဲကဝီၤပူၤခဲအံၤဒုး, ဘၣ်ဒီးဘၣ်လုၢ်အီၣ်သးသမူ, တၢ်ကီတၢ်ခဲဒုးကအိၣ်မ့ၢ်မ့ၢ်ယံၤနီၤ, ယဆိကမိၣ်ဒီးပဖိမုၣ်ဖိခွါသ့ၣ်တဖၣ်တမၤလိဘၣ်တၢ်ဒ်အံၤဘၣ်. ဘၣ်ဆၣ်သနာ်က့ဂ့ၤန့ၣ်, ဖဲအံၤန့ၣ် ပကမၤလိက့ၤလံာ်စီဆှံကစၢ်ယွၤကလုၢ်ကထါ, လံာ်စီဆှံတဲဘၣ်ပှၤ ပလဲၤခီဖျိမ့ၣ်အူဒီးထံ, ဘၣ်ဆၣ်ဒီး နဒုးဟဲထီၣ်က့ၤဆူတၢ်အါအလီၢ်လီၤ. Multiple, multiply, ပသူၣ်ထီၣ်သးထီၣ်, ပအါထီၣ်, မ့မ့ၢ်လၢခံခါဆၢဒိၣ်တဲဝဲဒၣ်, ပလဲၤခီဖျိမ့ၣ်အူဒီးထံ ဘၣ်ဆၣ်ဒီး နဟဲစိာ်ပှၤဆူတၢ်ပူၤဖျဲးအလီၢ်လီၤ. ယၤဒီးယမ့ၢ်တဲတဲ ယဘၣ်တဲဃုာ်ဒီးထံဂ့ၢ်ကီၢ်ဂ့ၢ်တကဲးတကဲး, အခဲအံၤလၢပထံပကီၢ်န့ၣ် တၢ်ဒုးဆူၣ်မး, ထံဆၢကီၢ်ဆၢတၢ်ဒုးဆူၣ်ပှၤသံ, တဂၤဘၣ်တဂၤ တဂၤဘၣ်တဂၤ ပှၤလုၢ်ထီၣ်ပသး, ပဝဲဒၣ်ပအိၣ်ဖဲပတသံနီၤ ပတဘၣ်ဒုးအါနီတဂၤ, ပအိၣ်ဘၣ်အီၣ်ဘၣ် ပပူၤပျုၢ်ပူၤဒါပူၤဖျဲးတၢ်အၢတၢ်သီ, မံဘၣ်ဂ့ၤအီၣ်ဘၣ်ဝါ, မဟါဂၤတနွံ တဲတၢ်ဒီး ပှၤခရံာ်ပၢ်တဲယၤ သရၣ်တဲတၢ်မၤဘၣ်အံၤလၢသးဂီၤဒီး တၢ်မၤမုာ်လီၤမးနီၤ. ခီပညီန့ၣ် အိၣ်ဃာ်လၢ ဒူလီၤသဝီန့ၣ် ဘၣ်မၤတၢ်နးန့ၣ် ထဲဒၣ်လဲာ်လၢပှၤဖိသၣ်လၢတမၤဘၣ်တၢ်မၤနီတဘျီဘၣ်တဖၣ်ဒီးအဂီၢ်န့ၣ်ကီမးနီၤ. အဝဲလၢအပူၤကွံာ် ပဘၣ်ကၤဘြံၤအ့လး အဲၣ်လးတယာ်, ပပတိၢ်ထီၣ်ဘၣ်လၢဒဲကဝီၤပူၤဒီး ပထံၣ်လၢ တၢ်မၤလၢအမဲရကၤတဖၣ်အံၤဒုးလၢပဂီၢ်ဒီး ပလဲၤခီဖျိသ့. ဘၣ်မနုၤဃိလဲၣ် ပလဲၤခီဖျိလၢတၢ်အိၣ်မူ လၢပဘၣ်ယီၤဆါအီၣ်ဝၣ် ယီၤအီၣ်မံသွ့, ယအံၤလဲၤဝံအီၣ်ဘၣ်ကီၢ်မံၤထိၣ်အံၤ ကံလိ 100 န့ၣ် စ့ယိၤ 53 ဘး, 100 န့ၣ် တမ့ၢ်တၢ်ပၢၤကိၢ်ယဲၢ်ဘၣ် လၢကၠိယဲၢ်, အဝဲလီၤဟံၣ်လီၤဘၣ်ဒ်နီၤ. နခီၣ်ကမဲာ်န့ၣ် တဒၣ်ပှၤသီၣ်ညါက့ၤကြၢး က့ၤကြၢး, 135 ဘး, တၢ်အိၣ်မူ တၢ်လဲၤခီဖျိ, အဃိဒီး ကစၢ်ယွၤစိာ်ခီဖျိပတၢ်အိၣ်မူလီၤ. သရၣ် Arthur Weiser ကွဲးဒၣ်တဲဝဲဒၣ်ဒ်အံၤနီၤ, စံးဝဲဒၣ်တၢ်နးတၢ်ဖှီၣ်အတၢ်စံၣ်စိၤတဲစိၤန့ၣ် မ့ၢ်ဒၣ်ယွၤအဘျုးအဖှိၣ် အတၢ်စံၣ်စိၤတဲစိၤခူသူၣ်လီၤ. တၢ်နးတၢ်ဖှီၣ်အတၢ်စံၣ်စိၤတဲစိၤန့ၣ် မ့ၢ်ဒၣ်ယွၤအဘျုးအဖှိၣ် အတၢ်စံၣ်စိၤတဲစိၤခူသူၣ်လီၤ. ပအိၣ်ဒီးပတၢ်လဲၤခီဖျိကိးဂၤဒဲးလီၤ. ပှၤဆ့ၣ်နီၤဖဲပကျါဖဲအံၤန့ၣ် ပှၤလၢကဘၢဆါအီၣ်မံသ့သ့ၣ်ကအိၣ်ဘၣ်ဖုးနီၤ. အခဲအံၤဒၣ်လဲာ်န့ၣ် နမ့ၢ်က့ၤလီၤန့ၣ် ပှၤဘီအီၣ်ဘုခ့န့ၣ် တနံၤခံပီၢ်, စ့ယိၤတနံၤခံပီၢ်နီၤ, ပှၤဘၣ်တုၤတကုယလီၤ. အဃိဒီး တနံၤညါအံၤန့ၣ် ပဘၣ်စံးဘျုးက့ၤကစၢ်ယွၤ လၢကစၢ်ယွၤထုးထီၣ်ပှၤ, ပကကွၢ်ကဒါက့ၤ ပှၤယူဒၤသးစၢ်, ထီဘိန့ၣ်ယတဲအံၣ်စရ့လးန့ၣ် အဖိမုၣ်လီၤဖးတၢ်ခံဘ့ၣ် Southern ဒီး Northern, လၢယူဒၤသးစၢ်သၢဂၤလၢမ့ၢ်ပှၤဧ့ၤဘြံၤဖိသၢဂၤန့ၣ်, အဝဲ လံာ်စီဆှံတဲဘၣ်ပှၤလၢ မ့ၢ်ဘၣ်နုာ်လီၤလၢမ့ၣ်အူပူၤဘၣ်ဆၣ်န့ၣ် ကစၢ်ယွၤတလဲၤသဒၣ်အဝဲသ့ၣ်ဘၣ်. ကစၢ်ယွၤတညိကွံာ်အဝဲသ့ၣ်ဘၣ်. အမဲာ်ညါန့ၣ် ဒ်သိးယွၤအလၤကပီၤကအိၣ်ဖျါထီၣ်အဂီၢ်လီၤ. လၢခံကတၢၢ်ဒၣ်လဲာ် ဖျါဖဲဒၤနံးယ့လး 3:26-29 န့ၣ်, စီၤပၤတဲဒၣ်အံၤ ပတ့ၢ်လီၤပှၤလၢမ့ၣ်အူကပိာ်ပူၤန့ၣ်သၢဂၤတမ့ၢ်ဧါ. ခဲအံၤန့ၣ် ယထံၣ်ပှၤလွံၢ်ဂၤ လၢအကျါတဂၤန့ၣ် လီၤဂာ်လၢယွၤအဖိခွါလီၤ. တၢ်ခဲလၢာ်လၢယအဲၣ်ဒိးတဲ, ပဟ့ၣ်ဂံၢ်ဟ့ၣ်ဘါလိသကိးပသးလီၤ. ပအိၣ်ဒီးပတၢ်အိၣ်ဖှိၣ်အက့ၢ်အဂီၤအသနၢၣ် ဒၣ်ဝဲစုာ်စုာ်ဒီး ပမၤသကိးတၢ်, ပလဲၤခီဖျိသကိး လၢတနံၤဘၣ်တနံၤ, 2025 နံၣ်ဟဲတုၤအိၣ်ဘၣ် ပလဲၤခီဖျိဒီးတုၤလၢတနံၤညါအံၤ, အဝဲန့ၣ်မ့ၢ်ဒ်သိးကစၢ်ယွၤလၤကပီၤကအိၣ်ဖျါထီၣ်အဂီၢ်လီၤ. ပဟဲဘါယွၤဖဲအံၤ, ယက့ၤဂံၢ်က့ၤမုၢ်နံၤမုၢ်သီ, ယဲန့ၣ် ယမ့ၢ်ပှၤတဂၤလၢ အတိၢ်နီၣ်တၢ်, ယသးနီၣ်တၢ်ညီ, ပဟဲက့ၤနုာ်လီၤဖဲအံၤန့ၣ် လါအ့ဖြ့ၣ်ဘၣ်ယၤ, ဘၣ်သ့ၣ်သ့ၣ်မးနီၤ, တုၤလၢခဲအံၤန့ၣ် ပတဟ့ၣ်ဘၣ်မ့ၣ်အူလၢထံလၢပတမၤစၢၤဘၣ်ဒံး တၢ်အိၣ်ဖှိၣ်ဖဲအံၤ လၢတၢ်နီတမံၤဘၣ်. အဃိဒီး ပအိၣ်လၢ အမဲရကၤအံၤန့ၣ် ပှၤသးပှၢ်ဒိဝဲလၢတၢ် ပှၤထံၣ်ဂ့ၤပှၤထံၣ်ဘၣ်ပှ့ၤ, ပှၤကီၢ်ဂ့ၤပှၤကီၢ်ဘၣ်ပှ့ၤလီၤ. တၢ်ခဲလၢာ်အိၣ်ဒီးအဘူးအလဲအလုၢ်အပှ့ၤလီၤ. တၢ်ကလီတအိၣ်ဘၣ်. ခီပညီန့ၣ်န့ၣ် ပယီၤဖိတဲ ကျွန်လိုလုပ် သခင်လိုစား, ပဘၣ်မၤတၢ်မၤန့ၣ် ပမ့ၢ်တဲမၤဒ်သိးကုၢ်တၢ်မၤ, ပအီၣ်ပအီဒ်သိးကစၢ်, ထံကီၢ်ဝဲအံၤလီၤ. အဃိဒီး ပသရိာ်ပဝဲစံၣ်အိၣ်တၢ်အိၣ်ဖှိၣ် ဖဲပပှ့ၤသရိာ်မ့ၢ်တန့ၢ်ဒံးအခါဒၣ်လဲာ်, ပမ့ၢ်ဘၣ်ဟ့ၣ်မ့ၣ်အူပှ့ၤထံပှ့ၤနာ်က့ ယဆိကမိၣ် ပတၢ်ကီတၢ်ခဲတအိၣ်, ဘၣ်ဆၣ်နာ်က့ တၢ်အိၣ်ဖှိၣ်ပဘၣ်သ့ၣ်ညါယံၤမး, ကဲကီး ပမ့ၢ်တတဲလီၤသး တၢ်ဟဲနုာ်တၢ်ဟးထီၣ်ဘၣ်, တနံၣ်တနံၣ်ပတၢ်အိၣ်ဖှိၣ်နာ်က့ တၢ်ဟးထီၣ်အိၣ်ဘၣ်လီၤ. 2024 န့ၣ် တၢ်ဟးထီၣ်အိၣ်လၢအကလးပူၤညါ, ထဲလၢမၤဘူၣ်မၤတီၢ်အသနၢၣ်ဒၣ်ဝဲန့ၣ်, အဃိဒီး မ့ၢ်ဒၣ်တၢ်ပာ်သူၣ်ပာ်သးလီၤ. ယဆိကမိၣ်တယံာ်ဘၣ်လၢခံဒီး Pastor Andrew ပတဲလီၤပသးမ့ၢ်ဝံၤဒီး ပကမၤစၢၤက့ၤအဝဲသ့ၣ်, မ့ၣ်အူပှ့ၤထံပှ့ၤ ယသကိးတဂၤတဲဘၣ်ယၤဒ်နၤ သရၣ်တဂၤတဲယၤ, သးဝဲဒၣ်န့ၣ်လၢအပူၤကွံာ်န့ၣ် တၢ်ဟ့ၣ်ဘၣ်တလါ 1000, ခဲအံၤန့ၣ် တၢ်ဘၣ်ဟ့ၣ် 2000 လၢတၢ်အဲၣ်တၢ်ကွံအဖီခိၣ်, အိၣ်မူဒ်န့ၣ်ဒီး ပလဲၤသကိးမၤသကိးအီၣ်သကိး, ပှၤကညီတၢ်အိၣ်ဖှိၣ်လၢ တၢ်သူတၢ်စွဲန့ၣ် ပှၤမူသကိးပှၤလဲၤသကိးအိၣ်ဒ်န့ၣ် တဘျီဖုညါ, တမ့ၢ်ထဲလၢပတၢ်အိၣ်ဖှိၣ်ဘၣ်. အဃိဒီးပဘၣ်သးစံးလီၤတအိၣ်ဘၣ်, ပမူဒါလၢယွၤအလၤကပီၤအဂီၢ်လီၤ. 2 ကရံၣ်သူး အဆၢဒိၣ် 8 အဆၢဖိ 9 ကွဲးဒၣ်တဲဘၣ်ဒ်အံၤ, ဂ့ၤဒ်အံၤ, သုသ့ၣ်ညါပကစၢ်ယ့ၣ်ၡူးခရံာ်အဘျုးအဖှိၣ် လၢအတူၢ်ဝဲတီၤဝဲဘၣ်ဆၣ်ဒီး ကဲထီၣ်ဝဲလၢအဖှီၣ်အယာ်လၢသုဂီၢ်, ဒ်သိးသုကထူးထီၣ်တီၤထီၣ်လၢအဝဲဒၣ်အတၢ်ဖှီၣ်တၢ်ယာ်အပူၤလီၤ. တၢ်လၢပတဂ့ၤသးပ့ၤနီၣ်ဘၣ်, ပဝဲဟံၣ်ဖိဃီဖိတနီၤနီၤ we about to go through, about to go through, ပတလဲၤခီဖျိဘၣ်ဒံးဘၣ်, တနီၤနီၤဒုးပလဲၤခီဖျိအီၤဖၢမုၢ်, ဒီးတနီၤနီၤန့ၣ် ပလဲၤခီဖျိအီၤဝံၤလံန့ၣ်လီၤ. လၢတၢ်လဲၤခီဖျိမ့ၣ်အူဒီးထံ, တၢ်ဂ့ၢ်သၢမံၤလၢပကတဲသကိး တဟါညါအံၤန့ၣ် မ့ၢ်ဒၣ်တၢ, မ့ၣ်အူဒီးထံလၢပဘၣ်လဲၤခီဖျိန့ၣ် ယွၤဒုးကဲထီၣ်က့ၤအီၤလၢတၢ်ကပီၤလၢပဂီၢ်သ့လီၤ. The evidence, ပတဲမးလၢပအုၣ်ပသးသ့, ဘၣ်မနုၤအဃိလဲၣ်န့ၣ် ပှၤ refugee ဒ်သိးပှၤအံၤန့ၣ် ပတၢ်မုၢ်လၢ် ပ potential အိၣ်ဒီဒူၣ်မးနီၤ, ခီပညီန့ၣ် ပတၢ်ဒိၣ်ထီၣ်ဒ်သိး ခရံာ်ဖိတၢ်စူၢ်တၢ်နာ်သနၢၣ်, ဘၣ်ဆၣ်ဒီး တၢ်ဘၣ်ယိၣ်အိၣ်စ့ၢ်ကီးလီၤ. တြီၤလၢပလဲၤကွၢ်မဟါကတနွံတဖျၢၣ်န့ၣ် ယဖးက့ၤအ history အ background န့ၣ် ဘၣ်တၢ်သူၣ်ထီၣ်အီၤလၢပှၤ Ukrainian အ refugee လီၤ. ဒ်သိးပှၤအံၤ ပဝဲဒၣ်န့ၣ် ပမ့ၢ်ဘၣ်ကီဘၣ်ခဲလၢကီၢ်ပယီၤ, အဝဲသ့ၣ်န့ၣ်ဟဲလၢ Ukraine ဒီးဖဲ 1950 န့ၣ် အဝဲသ့ၣ်ဟဲတုၤဒီး သူၣ်ထီၣ်ဝဲဒၣ် တၢ်သူၣ်ထီၣ်သ့ၣ်တဖၣ်အံၤန့ၣ်လီၤ. တဘျုးဖျၢၣ် တၢ်အိၣ်ဖှိၣ်အမံၤဝဲန့ၣ်န့ၣ် သူၣ်ထီၣ်ဝဲသရိာ် ရၤလီၤဝဲ ဂုာ်ကျဲးစၢးရၤလီၤအသးလၢကီၢ်အမဲရကၤအပူၤ, ဘၣ်ဆၣ်ဒီး တနံၤညါအံၤ သရိာ်အမံၤဒ်န့ၣ်န့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. သရိာ်အမံၤဒ်န့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. အဃိဒီးပကသ့ၣ်နီၣ်ထီၣ်က့ၤဖဲ လံာ်လူၤကၣ်အဆၢဒိၣ် 23 အဆၢဖိ 42 န့ၣ် တမျၢ်လၢ တၢ်ပျၢ်ထီၣ်ဃုာ်ဒီးခရံာ်အကျါတဂၤ, အဝဲဃ့ကညးကစၢ်ခရံာ်ဒီးတဲဝဲဒၣ်ဒ်အံၤ, ကစၢ်ဧၢ, တုၤနဟဲလၢနဘီနမုၢ်အပူၤဒီးသ့ၣ်နီၣ်ထီၣ်က့ၤယၤတက့ၢ်. ဒီးယ့ၣ်ၡူးစံးဘၣ်အီၤ, ယစံးဘၣ်နၤတီတီအံၤ, ခဲမုၢ်ဆ့ၣ်အံၤ နကအိၣ်ဒီးယၤလၢ ပၤရၤဒံစူၤအပူၤလီၤ. အဝဲအံၤ မ့ၢ်ဒၣ်မ့ၣ်အူလၢတမျၢ်တဂၤလဲၤခီဖျိ မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ခီဖျိလၢအဝဲအိၣ်ဒီး ပကတဲမးလၢတၢ်သးဆီတလဲ ဝဲပီၢ်ယၢ်လီၤက့ၤအသးအဃိဒီး ပဒိးန့ၢ်က့ၤတၢ်ကပီၤန့ၣ်လီၤ. အဂၤတဘီ, မ့ၣ်အူဒီးထံလၢပလဲၤခီဖျိ ဒုးထံၣ်ပှၤလၢယွၤတၢ်အဲၣ်အါထီၣ်လီၤ. တဘျီတခီၣ်ပဆိကမိၣ် ပမၤတၢ်အိၣ်ဖှိၣ်တၢ်ဖံးတၢ်မၤ လၢအဂၤတကပၤန့ၣ် ယမါတယာ်ဘူးကတၢၢ်ဖဲပတဲလီၤပသး, ခဲအံၤန့ၣ် နတၢ်မၤမ့ၢ်တအိၣ်ဘၣ်ဆၣ်သနာ်က့န့ၣ် နဘၣ်ဆိၣ်ဂ့ၤ ဘၣ်မနုၤအဃိလဲၣ်န့ၣ် နကူၣ်ဘၣ်သီဘၣ်, နအိၣ်ဘှံးဘၣ်, နလဲၤဘၣ်က့ၤဘၣ်, တၢ်မၤဒ်ပှၤကမၤတၢ်တဘျီ, ပှၤကညီတဂၤန့ၣ် ကဘၣ်မၤတၢ်တဘျီ, အခီပညီန့ၣ် ပဂံၢ်ထီၣ်က့ၤပတၢ်ဆိၣ်ဂ့ၤလီၤ. ယဲစ့ၢ်ကီးန့ၣ် ယဘၣ်ဂံၢ်ထီၣ်က့ၤတၢ်ဆိၣ်ဂ့ၤဒိၣ်န့ၢ်သုခဲလၢာ်, ယဆၢထၢၣ်ဘၣ်လၢသုမဲာ်ညါ, လၢစီၢ်နီၤခိၣ်အမဲာ်ညါ, စံၣ်တဲၤတဲလီၤဘၣ်ကစၢ်ယွၤကလုၢ်ကထါ, ယမ့ၢ်တဘျီဘျီဒ်ပှၤဟီၣ်ခိၣ်ဖိအသိး ယမ့ၢ်ဆိကမိၣ်တၢ်သးလီၤကွံာ် တၢ်ဘျဲဘၣ်ယၤ, တဘျီဘျီဒီးကစၢ်ယွၤ ဟ့ၣ်လီၤဘၣ်သရိာ်ဃုသရိာ်ဘၣ်ဘၣ်ယၤ တၢ်ကၢၣ်ထီၣ်, သရၣ်သ့ၣ်တၢ်ကၢၣ်ထီၣ်သးသ့ယဲ, သရၣ်သ့ၣ်အသးဟးဂီၤသ့, ပှၤဟီၣ်ခိၣ်ဖိဒ်သိးနၤဒီးယၤအသိးလီၤ. ယဲန့ၣ်ယဘၣ်စိာ်တီလၢယတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်, အဃိဒီး ခီပညီန့ၣ် ယအိၣ်ဒီးမူဒါ, ယအိၣ်ဒီးတၢ်ကိၢ်တၢ်ဂီၤဖးဒိၣ်တခါ, လၢယကဘၣ်ပၢဆှၢယွၤပှၤဂီၢ်မုၢ်သ့ၣ်တဖၣ်, ဘၣ်ဆၣ်ဒီးတနံၤညါအံၤန့ၣ် မ့ၣ်အူဒီးထံလၢပလဲၤခီဖျိအီၤ, ဖဲအိၣ်လၢပှၤထံပှၤကီၢ်ပသးလီသရိာ်ဒီးပပှ့ၤတန့ၢ်, ပကသးလီသရိာ်ဒီးပှၤလၢမၤစၢၤပှၤတအိၣ်, ကိးလီၤဘၣ်ပၢ်နမ့ၢ်တဲဒၣ်ဒီးတကျၢၤတချံ တနၢ်ပၢၢ်နၤ, မ့မ့ၢ်လၢပထံပကီၢ်ဒီး ပလဲၤတီလီၤသ့ၣ်ထူၣ်ဝၣ်ထူၣ် ပသူၣ်ထီၣ်ညီဂီၤဖိ, တဘျီဘျီပဆိကမိၣ်တၢ်အိၣ်ဖှိၣ်သရၣ်လၢပထံပကီၢ်ဘၣ်န့ၣ် အခိၣ်ဆူၣ်ကဝါ တၢ်ကိၢ်တၢ်ဂီၤတအိၣ် အိၣ်သ့ၣ်အိၣ်စှၤန့ၢ်ပှၤမး, ဝဲပဘၣ်ကိၢ်ဘၣ်ဂီၤတၢ်အါန့ၢ်ပှၤညီ, ပဘၣ်ယိၣ်တၢ်ကပၤကပၤ, ဘၣ်ဆၣ်ဒီးတနံၤညါအံၤန့ၣ် ပတၢ်အိၣ်မူပတၢ်လဲၤခီဖျိ အဝဲန့ၣ် ဒ်သိးပကထံၣ်အါထီၣ်က့ၤကစၢ်ယွၤအတၢ်အဲၣ်လၢပဂီၢ်လီၤ. အဂၤတဘီ, တၢ်ကီတၢ်ခဲလၢအမ့ၢ်မ့ၣ်အူဒီးထံလၢပလဲၤခီဖျိန့ၣ်, ယွၤဒုးကဲထီၣ်က့ၤအီၤလၢတၢ်ဆိၣ်ဂ့ၤလၢပှၤဂၤအဂီၢ်သ့လီၤ. အဝဲအံၤန့ၣ် မ့ၢ်ဒၣ် စီၤယိၤသးအတၢ်လဲၤခီဖျိလီၤ. တဘျီအခါဒီး ဖဲအဒီပုၢ်ဝဲၢ်ဆါလီၤကွံာ်အီၤအခါန့ၣ်န့ၣ် အဝဲဘၣ်လဲၤခီဖျိ တၢ်ကလုာ်ကလုာ်လီၤ. ဘၣ်အိၣ်လၢဃိာ်ပူၤ, ဒီးပဒီပုၢ်ဝဲၢ်လီၤ နဆိကမိၣ်ဘၣ် ပကဆိကမိၣ်က့ၤလီၤ ဆိကမိၣ်က့ၤယီယီ, ကဲပဒီပုၢ်ဝဲၢ်လီၤ ပသုးပထံလီၤ, မ့ၢ်ပာ်သးလၢပဖီခိၣ်ဒ်န့ၣ်န့ၣ် ပဝဲဒၣ်န့ၣ် ပကဟ့ၣ်ဆၢက့ၤတၢ်ဒ်လဲၣ်. နာ်က့လၢလံာ်စီဆှံပူၤန့ၣ် မ့ၢ်တဖျါဒၣ်လဲာ်လၢ စီၤယိၤသးဖိဟ့ၣ်ကၣ်တၢ်ကယၢၤ, အဝဲဟ့ၣ်ကၣ်တၢ်အိၣ်စ့ၢ်. ဘၣ်ဆၣ်နာ်က့လၢခံကတၢၢ်န့ၣ် ပကတဲမးလၢ တၢ်ကီတၢ်ခဲလၢအဝဲလဲၤခီဖျိသ့ၣ်တဖၣ်အံၤန့ၣ် ကစၢ်ယွၤဒုးကဲထီၣ်က့ၤအီၤလၢတၢ်ဆိၣ်ဂ့ၤဖးဒိၣ် လၢကီၢ်အဲၤကူပတူးအဂီၢ်, လၢတၢ်ကွၢ်ဆၢၣ်မဲာ်တၢ်သၣ်ဝံၤလီၤဒိအဆၢကတီၢ်န့ၣ် အဝဲမ့ၢ်ပှၤတဂၤလၢ အိၣ်ဒီး vision, အိၣ်ဒီးတၢ်ထံၣ်လီၤ. ဒီးကဲထီၣ်က့ၤတၢ်ဘျုးတၢ်ဆိၣ်ဂ့ၤလၢပှၤကီၢ်အဲၤကူပတူးအဂီၢ်ဒီး အပၢ်ဒီးအဒီပုၢ်ဝဲၢ်သ့ၣ်တဖၣ်အဂီၢ်လီၤ. နၤဒီးယၤတနံၤညါအံၤန့ၣ် ပဘၣ်အိၣ်စ့ၢ်ကီးဒီးတၢ်ထံၣ်လီၤ, dream, ဒီးပဘၣ်အိၣ်ဒီး vision လၢတၢ်ဖံးတၢ်မၤသကိး လၢခရံာ်ဘီမုၢ်တၢ်သးခုကစီၣ်အဂီၢ်, လဲၤဆှၢလၢတနၢ် တဲလိာ်ကွဲတၢ်ကတိၤ ညီနုၢ်ဆဲးထူ မၤလၢာ်ဂံၢ်လၢာ်ဘါ, မၤလၢာ်ခၢၣ်, ပမ့ၢ်ဟ့ၣ်လီၤသကိးပသး, ပမ့ၢ်အိၣ်ဒီးသးလၢအသ့ၣ်ညါက့ၤတၢ်ဆၢဂ့ၤတၢ်ဘျုးတၢ်ဖှိၣ်န့ၣ် ပကဒိးန့ၢ်ဘၣ်က့ၤပတၢ်စံးဆၢလီၤ. ပတၢ်အိၣ်ဖှိၣ်ကအိၣ်စ့ၢ်ကီးဒီး ခီပညီန့ၣ် အတၢ်စံးဆၢ, စံးအိၣ်တၢ်အိၣ်ဖှိၣ်, ယတဲသုထီၣ် တၢ်ဝဲန့ၣ် တမ့ၢ်သရၣ်ဒိၣ်ဟဲန့ၢ်သီအတၢ်အိၣ်ဖှိၣ်, ဝဲန့ၣ်မ့ၢ်ဒၣ်ပဝဲဒၣ်စံးအိၣ်တၢ်အိၣ်ဖှိၣ်, တဘျီတခီၣ်န့ၣ် ပှၤကိးဒၣ်မ့ၢ်ကဘၣ်န့ၣ် သုဘၣ်ဘှီဘၣ်က့ၤ, ပှၤမ့ၢ်တဲ သရၣ်ဟဲန့ၢ်သီတၢ်အိၣ်ဖှိၣ် တမ့ၢ်ဘၣ် တဲဘၣ်တဲပှၤကိးဝဲဒၣ်လၢစံးအိၣ်တၢ်အိၣ်ဖှိၣ်, ဒီးတၢ်အိၣ်ဖှိၣ်သရၣ်န့ၣ် အမံၤဒ်န့ၣ်, အဝဲန့ၣ်န့ၣ် ပှၤတနီၤတသ့ၣ်ညါဘၣ် သ့ၣ်ညါအဝဲသ့ၣ် သူကမၣ်ဝဲဒၣ်တၢ်စိတၢ်ကမီၤဝဲ, အဝဲန့ၣ်ပတသူ ပတ misuse power ဘၣ်, ပမ့ၢ်ဒၣ်စံးအိၣ်တၢ်အိၣ်ဖှိၣ် ပှၤမၤသကိးတၢ်န့ၣ်လီၤ. တနံၤညါအံၤန့ၣ် တၢ်ကတိၤလၢခံလီၤ. ပကပာ်တီၢ်ကွံာ် ပတၢ်ကိၢ်တၢ်ဂီၤဒၣ်ဝဲ, ယဲယတဲတၢ်ကိၢ်တၢ်ဂီၤအိၣ်ဂၤမံၤမံၤ, ပကဲတၢ်အိၣ်ဖှိၣ်သရၣ်ဒီး ပတီခိၣ်ရိၣ်မဲတၢ် လီၤဂာ်ဒ်သိးတဘျီတခီၣ်န့ၣ် ပှၤလၢပကဒိးသန့ၤပသး ပဃုတဘၣ် လၢ Yorkville အကျဲ သုဟဲ သုမ့ၢ်လ့ၣ်လိၤဘၣ် ပှၤလၢလဲၤတခွဲလၢလၢ်စါလဲၣ် လၢ်စါလဲၣ် အမ့ၢ်အိၣ်န့ၣ် သုကွၢ်သရိာ်တဖၣ်န့ၣ်န့ၣ် founder န့ၣ် ယဖးဘၣ် အဝဲ မ့ၢ်ဝဲဒၣ်ပှၤလၢအဖျဲးမးတဂၤ, မ့ၢ်သရၣ်သးစၢ်တဂၤ, တၢ်အဝဲသ့ၣ်အီၤဒုး first language မး, ဒီးဟီၣ်ခိၣ်လီၢ်သ့ၣ်တဖၣ်န့ၣ် အဝဲသ့ၣ်ပှ့ၤဃာ်အနံၣ်တဖၣ်အနံၣ်လံ 14 ယကးဝဲဒၣ်န့ၣ်, ဒီးအဝဲကဲစ့ၢ်ကီး ပၢၤကီၢ် chaplain, အမါစ့ၢ်ကီးကဲကတံၢ်သရၣ်မုၣ်ဒီး အဝဲသ့ၣ်သူၣ်ထီၣ်ဝဲတၢ်အိၣ်ဖှိၣ်နံၣ် ဖဲယဖးဘၣ်တၢ်အိၣ်ဖှိၣ်တဖုအဂ့ၢ် တၢ်အသရိာ်န့ၣ် ယကွၢ်ဂ့ၤမး, အိၣ်ဒီးကါဖးက့ၤ အိၣ်ဒီးကါခဲန့ၣ် သူၣ်ဒိၣ်ထီၣ်ဝဲတဖျၢၣ်မး ဂ့ၤမး, အသရိာ်န့ၣ် model ဒ်ဒ် ဂ့ၤဒိၣ်န့ၢ်ဒံး, အဃိဒီး ယအိၣ်ဒီးတၢ်ဘၣ်ယိၣ်ဘၣ်ဘှီ လၢယတၢ်အိၣ်မူခါဆူညါအဂီၢ် ဖဲယအိၣ်ဒီးတၢ်ဘၣ်ယိၣ်ဘၣ်ဘှီဒ်အံၤန့ၣ် အဝဲ ယနုာ်လီၤဖးကွၢ်လံာ်ဖိတဘ့ၣ် တဲဝဲဒၣ် Do not worry about your life. ဘၣ်ယိၣ်တၢ်လၢနသးသမူအဂီၢ်ခါဆူညါတဂ့ၤ. တဘျီန့ၣ် Nancy ဒီးအဝၤသးဘိ Tom တၢ်လၢကိးလီၤဝါမ့ၢ် အဝဲသ့ၣ်ကွၢ်လီၤတၢ်အိၣ်ဆူၣ်အိၣ်ချ့ဂ့ၤမး, ဖဲအဝဲသ့ၣ်အသးမ့ၢ်ပှၢ်ဒၣ်လဲာ် အသးမ့ၢ်ပှၢ်ထီၣ် အသးဒ်ပှၢ်ထီၣ်န့ၣ် အဝဲသ့ၣ်ဒ်ကတီၤတၢ်အိၣ်ဆူၣ်အိၣ်ချ့. အဃိဒီးပှၤဒီမါဝၤခံဂၤန့ၣ်တဲဒၣ် အဝဲသ့ၣ်န့ၣ်လၢတၢ်ကွၢ်လီၤက့ၤတၢ်အိၣ်ဆူၣ်အိၣ်ချ့အဂီၢ် အဝဲသ့ၣ် hiking ကိးနံၤဒဲးန့ၣ် Tom ဒီးအမါခံဂၤန့ၣ် အဝဲသ့ၣ်ဟးန့ၣ် ဘၣ်ဟးန့ၢ်ဝဲဒၣ်တနံၤန့ၣ် ပှဲၤနၣ်ရံၣ် ပှဲၤနၣ်ရံၣ်မးနီၤ လၢတၢ်ကွၢ်တၢ်အိၣ်ဆူၣ်အိၣ်ချ့အဂီၢ် လၢ Maine လၢ Maine အတၢ်လီၢ် အဝဲသ့ၣ်လဲၤထီၣ်ဝဲဒၣ်ကစၢၢ်ဖိ ဒီးလဲၤဝဲဒၣ် လၢတၢ်တပာ်သူၣ်ပာ်သးပှၢ်န့ၣ် Nancy တဲဝဲဒၣ်သးဝၤန့ၣ် တၢ်တနံၤန့ၣ် အဝဲသးပ့ၤနီၣ်သးသၢဘျီညါန့ၣ်လီၤ. အဝဲသးပ့ၤနီၣ်သးသၢဘျီညါအဃိဒီး I was very afraid. သးပျံၤတၢ်ဒိၣ်မး. ဒီမါဝၤခံဂၤလၢသးသမူတၢ်လဲၤ တထံၣ်ဘူၣ်တၢ်မၤအသးဒ်အံၤနီတဘျီဘၣ်. အဃိဒီးတဲဝဲသးလဲၤဆှၢသးဝၤန့ၣ်လၢ တၢ်ဆါဟံၣ်ဖဲန့ၣ် တၢ်ဆါဟံၣ်တဒိၣ်ဘၣ်, ဒီးပှၤမၤကွၢ်အီၤန့ၣ် အတၢ်ဆါတအိၣ်နီတမံၤဘၣ်. သးသးတမံဒံးဘၣ်. သးဂုာ်ကျဲးစၢးဆှၢကဒီးအီၤလၢတၢ်ဆါဟံၣ်ဖးဒိၣ်, ဒ်သိးဝ့ၢ်လၢအဒိၣ်ထီၣ်သ့ၣ်တဖၣ်ဒီး ဖဲန့ၣ်န့ၣ် ပှၤမၤကွၢ်ကဒီးလီၤ. ပှၤမၤကွၢ်ဝံၤ ကသံၣ်သရၣ်တဲဘၣ်အီၤလၢ Tom အတၢ်ဆါတအိၣ်နီတမံၤဘၣ်. ဖဲန့ၣ်တဲဝဲဒၣ်လၢခံကတၢၢ်သးအိၣ်ဒီးတၢ်သံကွၢ်လၢ cardiologist တၢ်သံကွၢ်လီၢ်ခံကတၢၢ်တဘီလီၤ. သးဝးတဂၤအံၤ တၢ်ဆါတအိၣ်နီတမံၤဘၣ်. အဃိဒီး တၢ်သံကွၢ်ဒ်အံၤ, What do we do now? ခီပညီန့ၣ် ပှၤတဂၤအံၤ အတၢ်ဆါတအိၣ်ဘၣ်နာ်က့ အသးပ့ၤနီၣ်သးသၢဘျီညါ. လၢခံကန့ၣ် ကသံၣ်သရၣ်တဂၤအံၤ ကွၢ်ဃီၤအမဲာ်ဒီးတဲအီၤဒ်အံၤ, Go live your life. Go love your life. Go live your life. က့ၤဒီးအိၣ်မူဒ်နအိၣ်မူတ့ၢ်အသိးန့ၣ်တက့ၢ်. ဖဲန့ၣ် Nancy တဲဝဲဒၣ် စးထီၣ်ဖဲန့ၣ်န့ၣ် သးသ့ၣ်နီၣ်ထီၣ်က့ၤကစၢ်ယ့ၣ်ၡူးခရံာ် တၢ်ကတိၤဖဲလံာ်မးသဲ 25 အဆၢဖိ, လံာ်မးသဲ 25 အဆၢဖိ 25, မၤသးဒ်န့ၣ်ဒီး ယစံးဘၣ်သု, မ့ၢ်သုကအီၣ်ဘၣ်ဒ်လဲၣ်, မ့ၢ်သုကအီၣ်ဘၣ်ဒ်လဲၣ်န့ၣ် သုတဘၣ်ယိၣ်လၢသုသးသမူအဂီၢ်တဂ့ၤ. မ့ၢ်သုကကူဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ် သုတဘၣ်ယိၣ်လၢသုနီၢ်ခိအဂီၢ်တဂ့ၤ. အဂ့ၢ်ဒ်အံၤ, ပသးသမူဂ့ၤန့ၢ်တၢ်အီၣ်တၢ်အီ, ဒီးပနီၢ်ခိအံၤဂ့ၤန့ၢ်တၢ်ကူတၢ်သိးတမ့ၢ်ဘၣ်. ဖဲအံၤန့ၣ် Nancy တဲဝဲဒၣ် ဖဲကသံၣ်သရၣ်တဲသးဝံၤဒ်အံၤလီၢ်ခံဒီး သးဒီးသးဝၤ ပစးထီၣ်ဟးကဒီးတနံၤန့ၣ် တစှၤန့ၢ်ယဲၢ်နံၤလၢ်ဘၣ်န့ၣ်လီၤ. တၢ်တမၤအသးဒီးပှၤနီတမံၤဘၣ် တုၤလၢခဲအံၤပအိၣ်ဆူၣ်အိၣ်ချ့န့ၣ်လီၤ. မ့ၢ်မတၤလၢသုကျါလၢအဘၣ်ယိၣ်တၢ်အဃိဒီး ထုးထီၣ်ထီၣ်အယူၢ်တပျၢ်အိၣ်သ့တဂၤလဲၣ်. လၢကိၤလၤဝါလံာ်စီဆှံန့ၣ်တဲဝဲဒၣ်, Can any one of you by worrying add a single hour to your life? ခီပညီန့ၣ် ပကထုးထီၣ်ထီၣ်ပနၣ်ရံၣ်ဒၣ်ပဝဲပမၤတသ့ဘၣ်. ပဘၣ်အးလီၤပသးလၢကစၢ်ယွၤအစုပူၤန့ၣ်လီၤ. ဝံယၡါယၤ အဆၢဒိၣ် 35 အဆၢဖိ 4, စံးဘၣ်ပှၤလၢအပျံၤတၢ်အိၣ်ဆူၣ်တက့ၢ်. ပျံၤတၢ်တဂ့ၤ, ကွၢ်ကွၢ်သုကစၢ်လီၤ. တၢ်မၤစၢၤတၢ်ဟဲဝဲ, ယွၤကဟ့ၣ်ကၣ်တၢ်လီၤ. အဝဲဒၣ်ဟဲဒီးကအုၣ်က့ၤခီၣ်က့ၤသုလီၤ. နဒုးဒိးပှၤလၢပခိၣ်အဖီခိၣ်လီၤ. ပလဲၤခီဖျိမ့ၣ်အူဒီးထံလီၤ. ဘၣ်ဆၣ်ဒီးနဒုးဟဲထီၣ်ပှၤဆူတၢ်အးအလီၢ်န့ၣ်လီၤ. အဝဲန့ၣ် ဝံယၡါယၤနီၢ်ကစၢ်ဒၣ်ဝဲဒုးသ့ၣ်နီၣ်ထီၣ်က့ၤပှၤတဘျုးဘျီ, လီၤဆီဒၣ်တၢ်ပှၤလၢအပျံၤတၢ်ဘၣ်ယိၣ်တၢ် ဘၣ်ဘီတၢ်သ့ၣ်တဖၣ် လၢပကအိၣ်ဆူၣ်အိၣ်ချ့န့ၣ်လီၤ. မ်ယွၤဆိၣ်ဂ့ၤက့ၤသုဝဲကိးဒံကိးနီၢ်ဂၤဒဲး, မ့ၢ်တၢ်ဆၢဂ့ၤဘၣ်သုလၢတနံၤညါအံၤန့ၣ်လီၤ. လဲၤတဂၤတမုာ်, မိၢ်လၢယသးဒီးနၤ, ဖံးလီၤယမဲာ် ဟံးဃာ်နစု, ဒ်ပှၤမဲာ်ဘျီၣ်လဲၤတၢ်. ခဲကနံၣ်အံၤ, မ်လၢပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ်, ပကစၢ်ယွၤအတၢ်အဲၣ်ဒိၣ်, ဒီးသးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအဘျုးအဖှိၣ် ထုးထီၣ်တၢ်ခုကယာ် တၢ်အံးထွဲကွၢ်ထွဲ တၢ်တိစၢၤမၤစၢၤဒီးတၢ်ဃူတၢ်မုာ်န့ၣ်, မ်ကလီၤလၢ်လၢအပှၤဂီၢ်မုၢ်သ့ၣ်တဖၣ်အလိၤကိးဒံကိးနီၢ်ဂၤဒဲး, စးထီၣ်ခဲအံၤ ဒီးဆူညါ ဒီးစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်.